စဲးစဲးဖိလီၤဝဲ နထၢဖးထီလၢနတဲလံာ်လီၤယၤ, အဆၢရၣ်တဆံထူဆံဆၢဆံဆၢ, အဆၢဆံနမၤထူ နာ်က့မ့မ့ၢ်ခိၣ်ချၢဒၣ်ဝဲ ပာ်စ့လၢဆံမး, အပှ့ၤဒိၣ်မး, ညါခိၣ်ချၢ ပမၤမံလၢတဆံလီၤ ခါမံၤဘၣ်, ဆံဆၢဆံဆၢဘဲဒၣ် အဆံဆၢတဝံၤမ့ၢ်ဘၣ်, ဘၣ်လၢ, ပှၤ, တဘၣ်ကနၤလီၤ, လီၤလီၤလီၤ, တနၤဆံ အဆံဒိၣ်နီၤ, န့ၣ်ဒိၣ်လၢ, အယၤ, ဘၣ်ကျါ, အဖျိးယၤ, အပျဲဖျိးယၤ, အပျဲဖျိးယၤ, အလါ, မၤဆူၣ်ဘၣ်တဝံၤဒီး, ပဒါက့ၤကၠိဝဲမၤဂၤန့ၣ် အီၣ်ပဆၢကီးတဒ်, ဖးထီၣ်လၢဂ့ၤဖျဲၣ်, ဝါ ကနၣ်ဝဲ ကနၣ်ဝဲဝဲဒ်, နထံၣ်ဖျဲၣ် နဖျဲၣ်, ဝဲ, တၢ်ထူခံတၢ်မံခဲအံၤ, အလီၤဆီလီၤတဲတၢ်သးစၢ်လၢပီၣ်လဲၣ်ပူၤဂၤန့ၣ်, ဘၣ်တဲအီၤနလဲၤတုၤဂၤဒီးပမံမီၢ်ဘၣ်န့ၣ်, တခါလီၤ, တခါဃီတဲဒၣ်ထူခံတၢ်ဘီစရူၤန့ၣ်, ပှၤဃါန့ၣ်မ့ၢ်ထံထူနီတဘျီဒီး, မ့ၢ်ဧါ အဝဲဖျၢၣ်ခံဆံ, ကနၣ်ဝဲ ကနၣ်ဝဲ, ဘၣ်လဲၤလၢတကွဲစးသ့နီၤ, နကဘၣ်ထီၣ်ဝဲလဲၣ်နီၤ တကွဲစးန့ၣ်.